ဂ့ၤ ဂီၤလၢဂ့ၤ ဂီၤမီၢ်တကိး ဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါတံၤသကိး ဖိဒိၣ်ကၢ်လံ တန့ၢ်ပာ်လီၤဘၣ်တၢ်ကစီၣ်ဘၣ်ဒုး ဘူးကထီၣ်ဘၣ်လၢအနွံညါ တၢ်ကီတၢ်ခဲအိၣ်ဒီးယၤလၢတၢ်အိၣ်ဆူၣ်အိၣ်ချ့တကပၤ လၢခဲခဲအံၤဒုး ပမၤသကိးတၢ်ခံဂၤ မ့ၢ်ဝဲဒၣ်ယၤဒီး ဖိခုနီၤ, အဝဲဒၣ်ကျဲးစၢးမၤဝဲဒၣ်လၢအဂ့ၤကတၢၢ်လီၤ သုကထံၣ်ဖိခုတတီၤညါအံၤ, ဒီးယတၢ်တနံၤညါအံၤမၤသးကိၢ်ညါထီၣ်တစဲးဖိ, ကနၣ်က့ဂဲၤဆၢထၢၣ်ဒီးခိၣ်သၣ်ဃံမူဝးတရံးဒံး, ယကသံၣ်မ့ၢ်လၢာ်ယဘၣ်လဲၤဟံးအီၣ်ကဒီး တၢ်မၤသးသ့ယါန့ၣ်နီၤ, ယအိၣ်အိၣ်အိၣ်ဖဲအံၤဒီးယဂဲၤဆၢ ပူၤထီၣ်ယ ကဆၢထၢၣ်ဒီးယရ့ကိၢ်ကွံာ်ဖဲန့ၣ် တနီၣ်သးလၢၤဘၣ်. လဲၤလၢယမါအိၣ်ယကပၤလီၤ ယမါဃီဒီးလဲၤကိးဝဲဒၣ် ပှၤလၢအိၣ်ဘူးအိၣ်တံၢ်ဒူၣ်န့ၣ် ကံၣ်တန့ၢ်ဘၣ်ဒီး ပှၤထီၣ်ယီၢ်ခဲဃံဒီဂၤန့ၣ် ကံၣ်ယၤသၢဂၤန့ၣ် လီၤကပုာ် မုၢ်ကီၢ်နဘၣ်မနုၤလဲၣ်နီၢ်သး, တနီၢ်သးဘၣ်တဲ, တၢ်န့ၣ်ပှၤသံအါဂၤဒိၣ်မး ဂီၤမီၢ်တကိးဒီပုၢ်ဝဲၢ်နီၤ ပှၤက့ၤနက့ၤမုၢ်ကဆူယါန့ၣ် နတနီၣ်သးနီတစဲးဘၣ်. တၢ်မၤသးကန့ၣ် ပှၤတနီၤနီၤဟးလၢကျဲမုၢ်ခိၣ်ဒီး အထီၣ်ယါန့ၣ်မး လီၤဃံၤဒီးခိၣ်သၣ်ဃံဘၣ်ဖျ့ဒီးစံမ့ၢ်ယၤမတၤဒ်လဲၣ်, ဒီးကျဲမုၢ်ခိၣ်အဝဲဘၣ်ဒိက့ၤလၢခိၣ်နူာ်, မ့ၢ်ယဲဒၣ်ဖဲဒၢးပူၤလီၤ ဖဲဒၢးပူၤလီၤဒီး ရ့ကွံာ်မုၢ်လိၣ်ကိးဖဲဒီးတဘၣ်နီတမံၤဘၣ်. အဝဲဒၣ်န့ၣ် ဘၣ်စံးဘျုးတၢ်ထံၣ်တၢ်တီယွၤလၢအပာ်မူဒံးပှၤ, တၢ်ဆိၣ်သးလၢတၢ်ဆိကမိၣ်မ့ၢ်ဘၣ် ဆၢတဲာ်လီၤသး လၢတၢ်တဂ့ၤတဘၣ်ဘၣ်သ့ၣ်တဖၣ်နီၤ, ဘၣ်ဃးလၢ แอลกอฮอล์ သ့ၣ်တဖၣ် ပကတုာ်ကွံာ် ဒီးတၢ်ခဲလၢာ်ခဲဆ့လီၤ. ဘံယၤမ့ၢ်ဂ့ၤ ကံမ့ၢ်ဂ့ၤ, တၢ်တနံၤန့ၣ် ယအီၣ်ပသံးက့ဘၣ်လၢအဝဲတနံၤန့ၣ် ကျီၢ်ကျဲခံမံၤညါ, နကတဲမးလိၤလိၤ, လူၤဘၣ်သး ဘၣ်တူၢ်ဂ့ၤတၢ်, ဟးဂီၤဒီးတၢ်မၤစ့ၢ်ကီး, ပာ်လီၤဘၣ်တၢ်ကစီၣ်ဘၣ်, မၤဒီးဘၣ်ကွၢ်က့ၤယၤစ့ၢ်ကီး, အဃိသတးန့ၣ် ယကဘၣ်လဲၤထိၣ် ဘၣ်ဆဲးအိၣ်ကၠီဘီမ့ၢ်ထိၣ်န့ၢ်ယသွံတိတပျၢ်ဒံးမ့ၢ်တၢ် ဘၣ်ဂီၢ်ဧါ, ဘၣ်ဂီၢ်ဧါ. အဃိသတးန့ၣ် ကိညါထီၣ် အီၣ်မ့ၤတန့ၢ်ဘၣ် အီၣ်ဝဲထဲ တၢ်အီၣ်လၢကပုာ်တၢ်နုၢ်ထံ မ့ၤချီ ကစဲန့ၣ်လီၤ. အဝဲဒၣ်န့ၣ်မ့ၢ် တၢ်ဆါတခါလၢအဒုးက့ၤပှၤ တၢ်သံဒိၣ်က့ၤကိးက့ၤပှၤ ညီကၣ်ကံာ် လၢပတနီၣ်သးဘၣ်, ညီကၣ်ကံာ်လၢပတနီၣ်သးဘၣ်လီၤ. ဒီးတခါဒီး လၢပၢ်လၢကဖုတၢ်ဆါဒီးယတၢ်န့ၣ်အခံမံၤ, မ့မ့ၢ်တမံၤန့ၣ် အကိညါအခံမံၤအဃိသတးန့ၣ် ဖုတၢ်ဆါခီဒုးယအီၣ်လီၤတယီန့ၣ်ဒီး အၣ်တၢ်စံန့ၣ် အကိညါတပျၢ်နၢ်ဃီဃီလီၤ. အဝဲမၤဝဲဒၣ်လၢ သွံတိ ပကိးမးလၢ ความดันสูง လၢညါယတၢ်တအိၣ်ဘၣ်, လၢညါန့ၣ် ความดันต่ำ အါန့ၣ် ကသံၣ်သရၣ်ဒီးမၢယအီဘံၣ် တပူတပူတနံၤ, တုၤလၢတၢ်အီ စ့လဲၤဘျီ ကျီၢ်ကျဲဃုာ်ဒီးဘံၣ်ဒီးသံးဒီး တဂၤနံၣ်မိၢ်တၢ်ကနၣ်ဘၣ်နီၤ, ပအိၣ်အနံၣ်လၢ 10 ဘျဲၣ်ဘျဲၣ်ညါ, အဃိန့ၣ် ကဲထီၣ်က့ၤဝဲဒၣ်တိၤမ့ၢ်လၢအါန့ၣ်လီၤဘၣ်, အဃိသတးန့ၣ် ကဲဝဲတၢ်တအိၣ်ဆူၣ်အိၣ်ချ့ဘၣ်လၢယဂီၢ်စ့ၢ်ကီးန့ၣ်လီၤ. ဂီၤမီၢ်တကိး မ့ၢ်ကွၢ်ဘၣ်ယဲ ယ clip တချံၣ်ဒီးတိၢ်န့ၢ် ကွၢ်လိယၤတဂ့ၤ, တမ့ၢ်တၢ်လၢအဂ့ၤဘၣ်, ကကကဲထီၣ်တၢ်တံာ်တာ် ဒီးတၢ်တူၢ်ဘၣ်လၢပဂီၢ်စ့ၢ်ကီး လၢဟံၣ်ဖိဃီဖိအဂီၢ်စ့ၢ်ကီးန့ၣ်လီၤ. အိၣ်ဆူၣ်အိၣ်ချ့ စံးဘျုးယွၤလၢပာ်မူဒံးယၤ ဒီးစံးဘျုးဒီပုၢ်ဝဲၢ်ကိးဂၤဒဲး လၢဟ့ၣ်ဂံၢ်ဘါယၤ လၢတၢ်ကစီၣ်ဒီးတၢ်ပဲာ်ထံနီၤဖး ပှၤဒီးခိၣ်ခုမး ပှၤဒီးတၢ်ယူးယီၣ်ပာ်ကဲ